ဒိၣ်မးလီၤ. စံးဘျုးကစၢ်ယွၤ လၢပာ်မူဒံးကဒီးပှၤ တုၤနံၤကဒီးပှၤလါထီသီ 7, 2026 လါ February လါ February မ့ၢ် ပှၤကညီဖိကိးဝဲ လါထီသီ 7 ပာ်မူဒံးပှၤကိးဒံကိးနီၢ်ဂၤဒဲး စံးဘျုးကစၢ်ယွၤဒိၣ်မးန့ၣ်လီၤ. မ့ၢ်ကွၢ်လၢ ဟီၣ်ခိၣ်တၢ်ကစီၣ် ကွဲးမးဒီးတၢ်သူၣ်ကိၢ်သးဂီၤ ဘၣ်ဆၣ်ဒီးတနံၤညါအံၤန့ၣ် ပအဲၣ်ဒိးဟ့ၣ်ဂံၢ်ဘါက့ၤ ယွၤပှၤဂီၢ်မုၢ် ညီညီဖိလီၤ. တၢ်ဂ့ၢ်မိၢ်ပှၢ်န့ၣ် တဲဝဲပှၤသးခု, သုဝဲသုသးခုဧါ, မ့ၢ်သးခုနံၤယဲၢ်ဝဲ, သးခုဝဲဘၣ်နီၤ ဘၣ်ဆၢစံးဆၢအီၣ်ဝဲယဲၢ်ဒီး ဘၣ်သးခုယၤနီၤ, ဖိသဒါနံၣ် 21 နံၣ် 22 နံၣ်လီၤ အီၣ်တနီတမံၤလၢ ပသးခု, ပဘၣ်ဟ့ၣ်တၢ်ခံစး, ယတဲသုတီတီလီၤ လၢယဒွးတၢ်စံး ယအီၣ်ဘၣ်န့ၣ် ယဟ့ၣ်ဒၢဂီၢ်, ယတမၤသရၣ်တဲလံလံဘၣ်, တဲလံတအီၣ်လီၤဘၣ်ဟ့ၣ်န့ၢ်ယၤ, မၤအိၣ်မၤအိၣ်လၢယလီၤမး တၢ်သးခု, ပဘၣ်သးခုလီၤ ပကဲထီၣ်ခရံာ်ဖိန့ၣ်, ကစၢ်ယွၤတ့လီၤပာ်လီၤပိာ်မူ တစိၢ်တလီၢ်ဖိလီၤ. အဃိဒီး ယတလၢပလဲၤန့ၣ်လၢတၢ်နီၤဖးန့ၣ် ယအဲၣ်ဒိးတဲပၠးဝဲဒၣ်တၢ်သးခုသၢကလုာ်, joy, ကလီၤတဲ joy, လံာ်စီဆှံလၢတၢ်ကစီၣ်အဂီၢ် လံာ်ခံကရံၣ်သူး ဆၢဒိၣ် 6 ဆၢဖိ 10, ဒီးစံးဘၣ်အီၤ, လဲၤအီၣ်တၢ်အသိဒီးအီတၢ်အဆၢ, ဒီးပှၤလၢတၢ်ကတဲာ်ကတီၤအသးလၢအဂီၢ်တအိၣ်ဘၣ်တဖၣ်န့ၣ်, ဟ့ၣ်ယုၢ်အီၤလၢအဂီၢ်တဖၣ်တက့ၢ်. အဂ့ၢ်ဒ်အံၤ, တၢ်လၢမုၢ်တနံၤအံၤ စီဆှံဝဲလၢပကစၢ်အဂီၢ်လီၤ. ဒီးသုတသူၣ်အုးသးအုးတဂ့ၤ. အဂ့ၢ်ဒ်အံၤ, ယွၤအတၢ်သူၣ်ခုသးခုန့ၣ် မ့ၢ်သုဂံၢ်သုဘါလီၤ. မ့မ့ၢ်ပဝဲဒၣ်ပကစံး ယွၤအတၢ်သူၣ်ခုသးခုန့ၣ် မ့ၢ်ပဂံၢ်ပဘါလီၤ. ဒ်ပှၤလၢအသးအုးအသိး ဘၣ်ဆၣ်ဒီးသးခုဝဲတထံဃီ, ဒ်ပှၤဖှီၣ်ဖိယာ်ဖိအသိး ဘၣ်ဆၣ်ဒီး ဒုးထူးဒုးတီၤပှၤအါဂၤ, ဒ်ပှၤလၢအတၢ်တအိၣ်ဘၣ်နီတမံၤဘၣ်အသိး ဘၣ်ဆၣ်ဒီးအိၣ်ဒီးတၢ်ခဲလၢာ်လီၤ. ခံကရံၣ်သူး ဆၢဒိၣ် 6 အဆၢဖိ 10. တၢ်သးခုလွံၢ်ကလုာ်လီၤ. ပှၤဟီၣ်ခိၣ်ဖိန့ၣ် တၢ်သးခုသၢကလုာ်မး, ပှၤဟီၣ်ခိၣ်ဖိန့ၣ် အသးခုအါဂၤအါမံၤအါမံၤအါကလုာ်မးနီၤ. ပှၤလံာ်ယိၤဟၣ် 15 တဲဝဲဒၣ် ဒ်သိးယတၢ်သးခုကအိၣ်ဆိးလၢသုပူၤ, ဒီးသုတၢ်သးခုကလၢထီၣ်ပှဲၤထီၣ်ဒီး, ယစံးဘၣ်တဲဘၣ်လံသုလၢတၢ်န့ၣ်တဖၣ်လံ. တၢ်သးခု ပှၤကွဲးဒၣ်တဲဝဲဒၣ် daily normal joy, သးခုယိယိဖိလီၤ. ထီဘၣ်တလီဘၣ်, ပှၤကညီတဲလၢမုၢ်ဆ့ၣ်မုၢ်ဂီၤ တၢ်သးခုယိယိဖိ, ပှၤသးပှၢ်တဲတၢ်ယိယိဖိထုးန့ၢ်ပှၤအသး, ဒီးတၢ်သးခုလၢအဝဲတခါန့ၣ်တဲဝဲဒၣ် hell joy, လရာ်တၢ်သးခု, ကိးစ့ၢ်ကီးဒၣ်လၢ satanic joy, မုၣ်ကီၤလံၢ်အတၢ်သးခု, ခီပညီန့ၣ် မ့ၢ်တၢ်သးခုလၢ မုၣ်ကီၤလံၢ်သးခုန့ၣ်ဘၣ်လီၤ. အဝဲန့ၣ် မုၣ်ကီၤလံၢ်အတၢ်သးခု hell joy, တၢ်လၢကီၤလီၤဝါန့ၣ် တတဲလီၤ hell ဘၣ် hell no, အဝဲဖိသၣ်တဲဝဲအါမး, အဝဲဒၣ် လံာ်ကတိၤဒိ 14:12 တဲ ကျဲလၢအလိၤဝဲလၢပှၤကညီအမဲာ်ညါအိၣ်ဝဲ, မ့မ့ၢ်ကတၢၢ်န့ၣ်မ့ၢ်တၢ်သံအကျဲလီၤ. Hell joy, ပှၤသူၣ်ဘၣ်သးစၢ် ပှၤသူၣ်က့သးပှၢ်, မုၢ်မဆါတနံၤညါတသးခုလၢၤဘၣ်. တနံၤညါအံၤန့ၣ် ပှၤလၢယအဲၣ်ဒိးထံၣ်ဝဲ ပှၤလၢအဒိးဘျၢထံသ့ၣ်ယစုပူၤအိၣ်ပှၤဒီး မ့ၢ်တၢ်ဆိၣ်ဂ့ၤထီၣ်စုမး, ယွၤကၠိမဲာ်ထီၣ်ယၤလိၣ်မဲာ်စးဘၣ်, ပှၤလၢဒိးဘျၢထံလၢယစုလီၤမး, ကုကၠီကုကၠီကုကၠီ, ပပြၢတၢ်သးပှၢ်ဘူးဝဲလၢဝဲန့ၣ်လီၤ, ပျၢဂၤန့ၣ်ဒီး အဝဲစံးဘျုးကစၢ်ယွၤ, ယသးမုာ်ဒိၣ်မးလၢ သုသးခု, ပှၤသူၣ်ဘီၣ်သးစၢ်, မုၢ်မဆါတနံၤညါတၢ်ထီၣ်တြီဆိကမိၣ်သ့ၣ်တဖၣ်လီၤစှၤ, တသူၣ်ခုသးခုဘၣ်. ဒီးတၢ်သးခုလၢအဂၤတဘိန့ၣ်တဲဝဲ heavenly joy, မ့ၢ်ဒၣ်ပှၤခရံာ်ဖိတၢ်သးခုလီၤ Christian joy, တၢ်လၢ ဝဲန့ၣ်မူခိၣ်ယွၤတၢ်သးခု, ပှၤဟီၣ်ခိၣ်ဖိတနီၤနီၤမ့ၢ်တအိၣ်ဒီးတၢ်သးခုဟဲလၢကစၢ်ယွၤဘၣ်န့ၣ် အဝဲသ့ၣ်အမီထိၣ်ဒံးလီၤ. ဖဲဝံယၡါယၤကွဲးဒၣ်လၢ 22 ဆၢဖိ 13 န့ၣ်, ဒီးကွၢ်ကွၢ်, တၢ်သူၣ်ဖှံသးညီဒီးတၢ်သူၣ်ခုသးခု, တၢ်မၤသံဂီၤဖံးဒီးတၢ်တလီသံသိ, ဒီးတၢ်အီၣ်တၢ်ညၣ်ဒီးတၢ်အီစပံးတံၢ်လီၤ. အီသကိးတက့ၢ်, အဂ့ၢ်ဒ်အံၤ, ခဲလၢာ်ပကသံလီၤ. အဝဲန့ၣ်မ့ၢ်ဒၣ် ပှၤဟီၣ်ခိၣ်ဖိအတၢ်သးခုန့ၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, တနံၤညါအံၤန့ၣ် ပကဟ့ၣ်ခီဟ့ၣ်နီၤလိာ်သကိးသးလၢကစၢ်အကလုၢ်ကထါ ဘၣ်ဃးဒီး တၢ်သးခုအတၢ်နီၤဖးန့ၣ် လွံၢ်ဘီန့ၣ်လီၤ. ပှၤတၢ်နီၤဖးတၢတဘီန့ၣ်တဲဝဲဒၣ် Joy chase away depression. တၢ်သးခုအစီအဆှံအမ့ၢ်အတီန့ၣ် နီၢ်ဟးထီၣ်ကွံာ်သူၣ်အၢသးသီသကိးတဲ, နီၢ်ဟးထီၣ်ကွံာ်တၢ်သူၣ်အၢသးသီ တၢ်သူၣ်ဃၢသးဃၢအိၣ်လၢပသးပူၤသ့ၣ်တဖၣ်, အဝဲန့ၣ် joy. လံာ်စီဆှံအတၢ်ဘၣ်ထွဲဖဲ လံာ်ယိၤဟၣ်အဆၢဒိၣ် 16 ဆၢဖိ 22, မၤသးဒ်န့ၣ်ဒီး ခဲကနံၣ်အံၤ သုသူၣ်အုးသးအုးဘၣ်ဆၣ်ဒီး ယကထံၣ်က့ၤကဒီးသု, ဒီးသုကသူၣ်ခုသးခု, ဒီးသုတၢ်သးခုန့ၣ် ပှၤတဟံးထီၣ်ကွံာ်လၢသုနီတဂၤဘၣ်. ယနုာ်လီၤမၤတၢ်သးခုကစီၣ်တၢ်မၤ ပှၤအိၣ်သၢဂၤ လၢအသးကညီၤဘၣ်ယၤဖးဒိၣ်ညါန့ၣ်ကွၢ်, ပှၤတၢတဂၤန့ၣ် စူးကွံာ်သးလံ အအိၣ်ဖဲ Aurora ဖုခီလး ဖုခီလး လၢဖုခီလး မံၤနီၢ်နီၢ်ဖုအီၤဒူ အဝဲတဲယၤဟဲဒ်သိး ယကွၢ်နၤန့ၣ် နလီၤဖးဒိၣ်ညါမး တဲယၤနယိၤဘၣ်လီၤ နက့ၢ်နဂီၤလီၤ နတၢ်မၤန့ၣ်စံးတပျံၤဘၣ်ဝဲ, အစံးမ့ၢ်တပျံၤဘၣ်န့ၣ် နကြၢးဃုတၢ်မၤအသီလီၤ. ပှၤကွၢ်ယၤန့ၣ်ဃဲလီၤဖးဒိၣ်ညါမး တဲယၤတဒ်သိးလၢညါဘၣ်. ပှၤခံဂၤတဂၤ ဖုခါဆူ လၢစ့ဆါကပူၤဖဲ You need to quit your job တဲယၤ, တဲယၤဒၣ်ဝဲလၢလိၤလိၤမဲာ်ချ့ပူၤလီၤ. ပှၤသၢဂၤတဂၤ ယတီကတၢၢ်လီၤ. တဲယၤ ကျဲမ့ၢ်ဂ့ၤမ့ၢ်အိၣ် ကီးလီၤမ့ၢ်တဲဒၣ်မုာ်မးလီၤ. ကျဲမ့ၢ်ဂ့ၤမ့ၢ်အိၣ်လၢနဂီၢ်န့ၣ် နကြၢးဃုတၢ်မၤအသီလီၤ. ဘၣ်ဆၣ်ပှၤတအဲၣ်ဘၣ်ဟီတဂၤနီၤ, ကစၢ်ခရံာ်တအဲၣ်ဘၣ်. ကစၢ်ခရံာ်တဲဒၣ်ပှၤလၢဟံးထီၣ်ယနီၣ်ယိၤဘိဒီးကွၢ်လီၤလီၢ်ခံန့ၣ် တကြၢးဘၣ်ဒီးယဘီယမုၢ်ဘၣ်န့ၣ် ပျံၤတၢ်တပျံၤတၢ်ယမၤတၢ်, ပှၤကဲတၢ်ဖိသရၣ်တမ့ၢ်ကံၣ်အီၤဒီး ပှၤခဲကဒီး ပှၤသးခုသးခုဘၣ်, heavenly joy, ခဲကဒီးသုက့ၤသုသးဝဲဒၣ်သုကိာ်ပူၤဖးလဲၢ်ယၤဒီး ပှၤဘၣ်မၤလၢတၢ်ဖီလာ်ဒီး ဆိကမိၣ်ဒီး နာ်က့ challenge မး, အဝဲအံၤန့ၣ် ယတၢ်သးခု, ပတၢ်သးခု, joy chase away depression, ပှၤကွဲးတၢ် ကွဲးတၢ်တဲဝဲဒၣ်နီၢ်ကီၢ်လီၤ. ဒီးတၢ်သးခုလၢပှၤတဟံးထီၣ်ကွံာ်နီတဂၤဘၣ်အံၤန့ၣ် ပဃုအီၤကျဲအိၣ်ဒၣ်ထဲတဘိလီၤ. ထဲဒၣ်လၢကစၢ်ယွၤအပူၤလီၤ. မုၣ်ကီၤလံၢ်အိၣ်ဒီးတၢ်တိာ်လီၤ. မုၣ်ကီၤလံၢ်အိၣ်ဒီးတၢ်တိာ်လၢ ပှၤခရံာ်ဖိသ့ၣ်တဖၣ်န့ၣ် သးခုသုတကဲတဂ့ၤ. အဝဲန့ၣ် ပှၤကွဲးဒၣ်တဲဝဲ depression is under the curse. မ့ၢ်စ့ၢ်ကီးတၢ်ဆူၣ်ဝဲတခါလီၤ. မ့ၢ်စ့ၢ်ကီးတၢ်တိာ်ပာ်တၢ်တခါလီၤ. အဃိဒီး ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢတၢ်သူၣ်ခုသးခု, ပှၤကွဲးဒၣ်တဲတၢ်ဟီၣ်ခိၣ်ဖိဆိကမိၣ်ဝဲဒၣ်တၢ်သူၣ်ခုသးခုန့ၣ် မ့ၢ်ဒၣ်တၢ်အိၣ်ဒီးတၢ်ပီထီၣ်ညီထီၣ်လၢနီၢ်ခိလၢသူၣ်လၢသးအိၣ်ဒီးကျိၣ်ဖိစ့ဖိ. ဘၣ်ဆၣ်ဒီး လံာ်စီဆှံအတၢ်သူၣ်ခုသးခုတဲပှၤ တမ့ၢ်တၢ်ဒ်န့ၣ်ဘၣ်. တမ့ၢ်တၢ်ဒ်န့ၣ်ဘၣ်. လၢသးတၤသၣ်ခွံဖျၢၣ်အကျါ တၢ်သူၣ်ခုသးခုမ့ၢ်စ့ၢ်ကီးတၤသၣ်ဖးဒိၣ်တဖျၢၣ် လၢ ဒုးသၣ်ထီၣ်ပနီၢ်ခိတၢ်အိၣ်မူ, ဒ်သိးယၤန့ၣ် ယမ့ၢ်တအိၣ်ဆူၣ်အိၣ်တချ့ဘၣ်န့ၣ် ယသးခု, အဃိဒီးယနီၢ်ခိကဘၣ်အိၣ်ဆူၣ်အိၣ်ချ့ ယနီၢ်သးကဘၣ်အိၣ်ဆူၣ်အိၣ်ချ့, တၢ်ခံမံၤန့ၣ် မ့ၢ်အိၣ်ဒီးယၤမး ယသူၣ်ခုသးခုကဲလီၤ. ယကတဲလၢကီၢ်လီၤစဲးဝဲဒၣ်လံ, The world look to outward events for happiness, which are uncertain. ဟီၣ်ခိၣ်ဖိသ့ၣ်တဖၣ် ဃုဝဲဒၣ်တၢ်သူၣ်ခုသးခု လၢတမ့ၢ်တၢ်အိၣ်ဂၢၢ်အိၣ်ဆိးအိၣ်ကျၢၤဘၣ်. အဝဲန့ၣ်ပှၤဟီၣ်ခိၣ်ဖိဃုဝဲကိးဂၤဒဲးန့ၣ်လီၤ. မ့မ့ၢ် တၢ်သးခုလၢယွၤအပူၤ by the glory of the Lord, တၢ်သးခုလၢပကစၢ်ယွၤအပူၤန့ၣ် မ့ၢ်ပှၤတဂၤလၢအိၣ်ဒီးသးဂံၢ်ဘါလၢပှဲၤ, ပမ့ၢ်အိၣ်ဒီးသးဂံၢ်ဘါလၢပှဲၤမး ပကအိၣ်ဒီးတၢ်သးခုလီၤ. ယစံးဘျုးသုလၢတၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤသုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခုတက့ၢ်, ယမၤနၢၤလံဟီၣ်ခိၣ်လံ. လၢခိၣ်လၢတနံၤဂီၢ်တနံၤဂီၢ်အတၢ်ကွဲးအပူၤန့ၣ် ယဖးဘၣ်တၢ်ကွဲးဖိတဘ့ၣ်တဲဝဲဒၣ်, တၢ်ဒိၣ်ထီၣ်ခီဖျိတၢ်တူၢ်တၢ်, အဝဲ လၢအပူၤကွံာ် ယဟီသရၣ်ဝဲဒၣ် ဖိမုၣ်လၢသဲအတၢ်ကွဲး ယကဲးမး, pressure, pressure, တၢ်ဆီၣ်သနံးဒ်အါန့ၣ် လီၢ်ခိၣ်ဖီလာ်တၢ်ထူးတၢ်တီၤသ့ၣ်တဖၣ်လုၢ်ဒိၣ်ပှ့ၤဒိၣ်, ဖဲဖဲဟီတဝီကွဲးဒၣ်တဂၤတဲဘၣ်ဃးလၢခိၣ်နူာ်လီၤ, ပှၤကညီခိၣ်နူာ်န့ၣ် အတဒိၣ်ဘၣ် ပတထံၣ်ဘၣ်ပခိၣ်နူာ်ယံၤဘၣ်နီၤ, ခိၣ်နူာ်ကိးပူၤဒီး, အဝဲ the brain is remarkably small, ပခိၣ်နူာ်န့ၣ် တဒိၣ်ဘၣ် ပကတဲဒၣ်အဆံးကိာ်ဖိလီၤ, but stress can make it even smaller, ခီဖျိလၢပဒိၣ်ထီၣ်န့ၣ် ပဘၣ်လဲၤခီဖျိ တၢ်ဆီၣ်သနံး, တၢ်ဖံးတၢ်မၤလီၢ် တၢ်ဆီၣ်သနံး, ပှၤကၠိဖိမၤလိတၢ်တၢ်ဆီၣ်သနံး, တၢ်လုၢ်အီၣ်သးသမူ တၢ်ဖံးတၢ်မၤ တၢ်အိၣ်ဆူၣ်အိၣ်ချ့တၢ်ဆီၣ်သနံး, ပှၤတဂၤလၢကၢ်မၤယဲမ့ၢ်တဂၤနာ်က့ တၢ်ဆီၣ်သနံးအိၣ်ယံၤ, ဒီးဖိမုၣ်ဖိခွါနါမ့ၢ်တလိၤ မိၢ်ပၢ်သ့ၣ်တဖၣ်န့ၣ် တၢ်ဆီၣ်သနံးအိၣ်, အိၣ်ဒီးတၢ်ဆီၣ်သနံးသ့ၣ်တဖၣ်န့ၣ် ပခိၣ်နူာ်န့ၣ်ဆံးလံ, တၢ်ဆီၣ်သနံးသ့ၣ်တဖၣ်ဆီၣ်သနံးအီၤအါထီၣ်အဃိဒီး အဝဲဆံးလီၤလီၤ, ပှၤကွဲးဒၣ်တဲဝဲဒၣ် အဃိဒီး ဘၣ်ဆၣ်ဒီးမ့ၢ်တၢ်သးခုတခါ, ခီဖျိလၢတၢ်ဆီၣ်သနံး ခိၣ်နူာ်န့ၣ်ဆံးလံ တၢ်ဆီၣ်သနံးဆံးလီၤအဃိန့ၣ်, တဘျီတခီၣ်န့ၣ် ပ emotion ယါ, ပတၢ်အိၣ်ဖျါလၢခိၣ်န့ၣ် တ happy ဘၣ်နီၤ, ပတ happy ဘၣ်, ပဘၣ်လဲၤခီဖျိ question မဲာ်ဒၣ်, impulse ပသွံၣ်စ့ၢ်ကီးအဖုတမၣ်ဘၣ်, ယတမ့ၢ် doctor ဘၣ်နီၤ, ယလ့ၣ်သးစ့ၢ်ကီးမး ပ emotion ဖျါတဂ့ၤဘၣ်, ပသွံၣ်ဖုတဘၣ်လီၢ်ဘၣ်စးဘၣ်, ပ social interaction တအိၣ်ဘၣ်, တၢ်ရ့တံၤရ့သကိး ညၣ်လီၤ ကတဲ, ခီဖျိလၢပတသးခုဘၣ်, ဒီးအကတၢၢ်န့ၣ် ဆှၢပှၤလၢခီဖျိလၢပခိၣ်နူာ်သ့ၣ်တဖၣ်န့ၣ် သွံၣ်လီၤအဃိန့ၣ် ဆှၢပှၤလၢ anxiety, top one disease, depression, ပှၤတကတဲသရၣ်ဟီသရၣ်တဲ depression တမ့ၢ်အမၤတၢ် ပက solve problem ဒ်လဲၣ်မးနီၤ, ပကဘၣ်ကွၢ်စဲး, ယဲယကဲတၢ်အိၣ်ဖှိၣ်သရၣ်နာ်က့ ယတၢ်ကွၢ်ဆၢၣ်မဲာ်အိၣ်ယံၤ, တၢ်ကွၢ်ဆၢၣ်မဲာ်လၢတၢ်တီခိၣ်ရိၣ်မဲ, ကျဲလၢပှၤတပိာ်နီတဘျီန့ၣ် ပဘၣ်ပိာ်လိထီၣ်, ပဘၣ်လဲၤခီဖျိကွၢ်ဆၢၣ်မဲာ်ဒၣ် အမျိုးမျိုးယံၤမးနီၤ, အဃိဒီးတဘျီဃီန့ၣ် ကဲတကဲထီၣ်ပှၤလၢ anxiety ပမံတမံၤ တဘျီဘျီန့ၣ် ပှၤကမံတမံၤဘၣ်, ပဟးတၢ်သးခုကစီၣ်န့ၣ် နဆိကမိၣ်အတၢ်ပျီၣ်တပျီၣ်ဘၣ်, နလဲၤလၢပှၤဟံၣ်န့ၣ် တၢ်ကလၢကလီတၢ်နၢဃံနၢဃိ, တဘၣ်ကိးမံကိးဂၤ, နမံနပၢၤတဘျီ ခိၣ်နူာ်နမၤတၢ်လီၤ. အဃိဒီးကဲထီၣ်က့ၤလၢတၢ်တဘၣ်လီၢ်ဘၣ်စး anxiety, ဘၣ်ဆၣ်ဒီး there is good news. တၢ်အိၣ်န့ၣ်တၢ်ဂ့ၤအိၣ်လီၤ. လၢပခိၣ်နူာ်သ့ၣ်တဖၣ်န့ၣ်, ပခိၣ်နူာ်အသလီပှၤကိးဝဲဒၣ် the brain plasticity allow it to heal through intentional practice. ခိၣ်နူာ်အသလီသ့ၣ်တဖၣ်န့ၣ် ဟ့ၣ်စ့ၢ်ကီးတၢ်ခွဲးတၢ်ယာ်ဒ်သိး ပခိၣ်နူာ်ကဘၣ်လီၢ်ဘၣ်စးအဂီၢ်ခီဖျိ exercise, ဘၣ်ဂ့ၤ exercise ကၢၣ်ရ့ၣ်နီၤ, ပှၤကညီမုၣ်ကၢၣ်မၤ exercise ဒိၣ်မး, ပှၤလၢတၢ်နၢထံးတၢ်န့ၣ် exercise မၤနီတဘျီ, အဃိန့ၣ် နမ့ၢ်မၤ exercise န့ၣ် နညါဘီၣ်န့ၢ်ပှၤကညီတနၣ်ရံၣ်တနၣ်ရံၣ်နီၤ, နအိၣ်မူထီထီၣ်န့ၢ်ပှၤကညီတနၣ်ရံၣ်တနၣ်ရံၣ်နီၤ, အဃိဒီး လီၤဆီဒၣ်တၢ် especially teenage, young men and women, keep your body, ပာ်သုနီၢ်ခိလၢတၢ်လုၢ်မုၢ်စီဆှံ, exercise, တၢ် exercise န့ၣ် ကမ့ၢ်လၢ အိၣ်ဒီးအလုၢ်အပှ့ၤလီၤ. ဒ်သိးကမၤစှၤလီၤက့ၤန stress နတၢ်ကိၢ်တၢ်ဂီၤသ့ၣ်တဖၣ်, ဒီး meditation, တၢ်ပာ်စီဆှံသး, ဒီး ကဟဲစိာ်န့ၢ်ကနၤလၢ တၢ်ရ့လိာ်သးဒီးကစၢ်ယွၤအိၣ်ဒီးအဘျုးအဖှိၣ်အထူးအစီၤန့ၣ်လီၤ. လၢသူၣ်လၢသးစ့ၢ်ကီးပှၤကွဲးဒၣ်တဲဝဲဒၣ်, နမ့ၢ်မၤဒ်အံၤန့ၣ်ဒီး နမ့ၢ်အိၣ်မူ like our brain, ဒ်ပခိၣ်နူာ်လိၣ်ဘၣ်ဝဲဒၣ် တၢ်ကူစါယါဘျါအသိးလၢသူၣ်လၢသးန့ၣ်, ပလိၣ်ဘၣ်စ့ၢ်ကီးတၢ်ကူစါယါဘျါ. ပမ့ၢ်မၤအီၤဒ်န့ၣ်ဒီး ပမ့ၢ်အိၣ်ဒီး meditation, pray, meditation, တၢ်ရ့လိာ်မုာ်လိာ်ဒ်သိးတၢ်အိၣ်ဖှိၣ်တဖု ခရံာ်ဖိဟံၣ်ဖိဃီဖိတဒူၣ်အိၣ်မူအသိးန့ၣ် ကဟဲစိာ်န့ၢ်နၤတၢ်ဒိၣ်ထီၣ် ဒီးတၢ်မၤသီထီၣ်က့ၤ ပသူၣ်ပသးန့ၣ်လီၤ. Prayer and a spirit-inspired perspective. ပမ့ၢ်ကတဲစဲးအီၤဒ်န့ၣ်မး ပကဒိၣ်ထီၣ်ပကပှဲၤဒီးတၢ်သးခုန့ၣ်လီၤ. Joy chase away depression. အဃိဒီးယွၤတၢ်သးခု မ်အိၣ်ဒီးသုဝဲန့ၣ်တက့ၢ်. လၢပတၢ်သမူအတၢ်လဲၤအပူၤ, ကစၢ်ယ့ၣ်ၡူးခရံာ်တဲပာ်စၢၤလံ, ယစံးဘၣ်သုလၢတၢ်န့ၣ်တဖၣ်ဒ်သိး သုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤသုကဘၣ်တၢ်ဖှီၣ်လီၤဘၣ်ဆၣ်ဒီး ပာ်သုသးခုတလ့တက့ၢ်, ယမၤနၢၤလံဟီၣ်ခိၣ်အံၤ. ဟီၣ်ခိၣ်လံ. အဝဲဒုး ကီၢ်လၤဝါလံာ်စီဆှံကိးလၢ triumph, တၢ်လ့ပစီတၢ်မၤကွၢ် ကဟဲဘၣ်ကွၢ်လၢကျဲအါဘိလီၤ. ဘၣ်ဆၣ်ဒီး ပဘၣ်ပာ်ပသးခူတလ့လီၤ. လံာ် ယဲၢ်မိၤၡ့ 28:47 တဲကဒီးဝဲဒၣ်ဒ်အံၤ, အဂ့ၢ်ဒ်အံၤ, နတမၤဘၣ်ယွၤနကစၢ်အတၢ်ဒီးနသူၣ်ဖှံသးညီ, ဒီးနသူၣ်ခုသးခုလၢတၢ်ခဲလၢာ်အါထီၣ်အဃိဘၣ်လီၤ. မၤသးဒ်န့ၣ်ဒီး, နကမၤနဒုၣ်နဒါလၢယွၤကမၢလီၤထီဒါနၤတဖၣ်အတၢ်လၢတၢ်သးဝံၣ်နသး, ဒီးလၢတၢ်သူနသးလၢထံ, ဒီးလၢတၢ်အိၣ်ဘ့ၣ်ဆ့, ဒီးလၢတၢ်ကိးမံၤဒဲးတအါဘၣ်, ဒီးကပာ်နီၣ်ယိဘိလၢထးလၢနကိာ်အဖီခိၣ်တုၤအမၤဟးဂူာ်ဟးဂီၤနၤလီၤ. ယွၤကဟဲစိာ်ပှၤကလုာ်, ပှၤတကလုာ်ထီဒါနၤလၢအယံၤ, လၢဟီၣ်ခိၣ်အကတၢၢ်ဒ်လံာ်ကြီကြာ်ယူၢ်ဝဲအသိးန့ၣ်, ပှၤတကလုာ်လၢနနၢ်တပၢၢ်ဘၣ်အကျိာ်ဘၣ်, ပှၤတကလုာ်လၢအမဲာ်ဒူသဃဲၤ, လၢအတကွၢ်မဲာ်ပှၤသူၣ်က့သးပှၢ်, ဒီးတဟ့ၣ်လီၤအဘျုးအဖှိၣ်လၢပှၤသးစၢ်ဘၣ်. မၤယွၤတၢ်လၢသးခုနီၤ. ပမၤသကိးလၢတၢ်အိၣ်ဖှိၣ်ပူၤန့ၣ်, ဟဲဘူၣ်ထီၣ်ဘါယွၤသ့ၣ်က့ၤ ပဘၣ်အိၣ်ဒီးတၢ်သးခု, မူဒါလၢလီၤဘၣ်သုနီၤ. တဘျီန့ၣ် သုဆိကမိၣ်ထဲတၢ်အိၣ်ဖှိၣ်သရၣ်မ့ၢ်ပာ်လၢအရ့ဒိၣ်လီၤ. တုၤလၢပှၤဃုတဲထီၣ်နၤလၢတၢ်အိၣ်ဖှိၣ်ခၢၣ်စးလံန့ၣ် နကဲထီၣ်မူဒါန့ၣ်, နမူနဒါန့ၣ်မၤမ့ၢ်လၢပှဲၤ, ပှၤတနီၤနီၤန့ၣ် မူဒါလၢလီၤဘၣ်န့ၣ် မၤတမုာ်ဘၣ်, ဆိကမိၣ်ဝဲဒၣ် တၢ်တအီၣ်ဘၣ်ဘူးအီၣ်ဘၣ်လဲၣ်, ဘၣ်ဆၣ်ဒီးမ့မ့ၢ် နဘၣ်ဆိကမိၣ်လၢတၢ်ဆိၣ်ဂ့ၤဆိၣ်ဝါထဲ, နမၤဘၣ်ကစၢ်ယွၤတၢ်မၤန့ၣ် နတအိၣ်ဘၣ်လၢပှၤလီၢ်ခံဘၣ်. ဖဲဖဲအံၤဒ်နမ့ၢ်တမၤကစၢ်ယွၤတၢ်မၤဘၣ်န့ၣ်, တၢ်သ့ၣ်တဖၣ်အံၤကဟဲဘၣ်နၤသပှၢ်ကတၢၢ်, ယတဲဘျုးသုမ့ၢ်ဘၣ်. မူဒါလၢလီၤဘၣ်ပှၤဆၢကတီၢ်န့ၣ် နဘၣ်မၤနကစၢ်ယွၤအတၢ်မၤလၢတၢ်သူၣ်ဖှံသးညီ, လၢနတၢ်သူၣ်ခုသးခု, လၢနတၢ်ခဲလၢာ်အါထီၣ်အဃိ, ပမ့ၢ်တမၤဒ်န့ၣ်ဘၣ်န့ၣ် လံာ်စီဆှံတဲဘၣ်ပှၤ, လၢခံကတၢၢ်န့ၣ် ယွၤကဟဲစိာ်ပှၤတကလုာ်ထီဒါနၤ. ခဲကဲအံၤန့ၣ် ပအိၣ်လၢကီၢ်ကၠီၣ်တဲၣ်န့ၣ်မး, ပတဲလၢယိၤန့ၣ် ကွၢ်တလီၤပှၤကညီန့ၣ်, ကွၢ်တလီၤပှၤန့ၣ် ပလဲၤခီဖျိန့ၣ် အကိညၢ်န့ၣ်မးနီၤ, คนไทย, နတဲယိၤမ့ၢ်တလီၤဘၣ်န့ၣ် ပှၤသ့ၣ်ညါလီၤ. အဃိဒီး ပဟဲတုၤလၢအံၤန့ၣ် လၢကီၢ်ကၠီၣ်တဲၣ်န့ၣ် အိၣ်ဒၣ်ကျိာ်တၢ်ကီတၢ်ခဲ, ပတဲယိၤတလီၤဘၣ် ပှၤသ့ၣ်ညါလံ ယိၤတဲဘၣ် နတမ့ၢ်ယိၤဘၣ်. It's okay လီၤ ဘၣ်မနုၤလဲၣ် ပတဘ့ၣ်ဒ်သိးလီၤ, ပလဲၤခီဖျိသ့, ဘၣ်ဆၣ်ဒီးပဟဲတုၤလၢဖဲအံၤန့ၣ် နဖံးနပ့ၢ်နလၢာ်တဒ်သိးကီၢ်လၤဝါ, ပှၤကွၢ်တလီၤနၤလၢနဖံးနပ့ၢ်ဟီ, နတဲကီၢ်လၤဝါတလီၤဘၣ်န့ၣ် အရ့ဒိၣ်. အဃိဒီးပဘၣ်မၤကစၢ်ယွၤဒီး တၢ်ဖံးတၢ်မၤဒီးတၢ်သးခု, ဖဲနကလဲၤအမဲရကၤပှၤကကွၢ်တလီၤနၤ, ယတဲသုထီဘိလီၤ, ဖဲနကအိၣ်နကဆိးပှၤကွၢ်တလီၤနၤ, white supremacy ကီၢ်လၤဝါကိးဝဲဒၣ်, ပှၤဝါဖံးဖိသးအိၣ်လၢပှၤသးပူၤလီၤ. တၢ်ဟဲလီၤလၢ YouTube ကျိာ်ယသ့ၣ်ညါဘၣ်, ပတဲတၢ်သူၣ်ခုသးခုမး, ပဘၣ်တဲဒၣ်မ့ၢ်တၢ်တီလီၤ. ဆၢလၢပူၤဘၣ်ခိၣ်ကနၣ်ဒၣ်ဝဲလံ, ပူၤဘၣ်ခိၣ်တံၤဖီၣ်အံၤလၢ ကီၢ်ပယီၤဝံၤလီၤ. ဝဲ ပတဲဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဖဲမူဒါတၢ်ဖံးတၢ်မၤလီၤဘၣ်ပှၤဒ်တၢ်အိၣ်ဖှိၣ်တဖုခိၣ်နၢ်တဂၤအသိးန့ၣ် မၤကစၢ်ယွၤတၢ်မၤလၢတၢ်သူၣ်ဖှံသးညီ. ယဖးဘၣ်ဝဲဒၣ်ပှၤသးစၢ်အိၣ်တဂၤ အမံၤလၢ Ralph Walker, အိၣ် 17 နံၣ်န့ၣ် အဝဲအမါအိၣ်လီၤ. အဒ့တၢ်သ့မး အဝဲသ့ၣ်ကဲပှၤဟဲလီၤစၢၤလၢပှၤဒ့တၢ်သ့မး. အအိၣ်လၢပဒိၣ်ကၠိန့ၣ် ပှၤနီၣ်ဟးထီၣ်ကွံာ်လၢကၠိမး, ကီၢ်လၤဝါကိးလၢ Expel, ပှၤနီၣ်ဟးထီၣ်ကွံာ်လၢပဒိၣ်ကၠိလီၤ လၢခံန့ၣ် ပှၤက့ၤဆှၢလၢ Christian School. အဝဲက့ၤအိၣ်လၢကၠိဒီးတအိၣ် 17 နံၣ်ဒီးမါအိၣ်, ဖဲမ့ၢ်အိၣ် 17 နံၣ်မါအိၣ်နီၣ်ဂၤဒီးတၢ်အိၣ်ဖှိၣ်ပူၤနီၤ. တၢ်ကီတၢ်ခဲဒ်မ့ၢ်သးစၢ်တဂၤအသိး ဘၣ်မနုၤအဃိလဲၣ် ဖဲဒိၣ်ထီၣ် တၢ်ဝဲတလိၣ်ဒိၣ်က့ဒီး တၢ်အိၣ်လၢအိၣ်ပှဲၤလီၤမး, တဲဝဲသးလူၤဘၣ်သးသးအဃိဒီး တၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ, တၢ်ကီတၢ်ခဲ ဘၣ်ဆၣ်လၢခံကတၢၢ်န့ၣ် သးဒံအါလၢသရိာ်, သးတီတြၢၤ, သးဒံပှၤ musician တဂၤ, သးတီတြၢၤ, ဒီးဖဲန့ၣ်လၢခံကယီကယီန့ၣ် ဘၣ်တၢ်ဃုထၢထီၣ်သးလၢ ပှၤဆှၢတၢ်သးဝံၣ်, ပှၤသးဝံၣ်တၢ်, သးဆှၢတၢ်သးဝံၣ် သးကလုၢ်တမုာ်ဘၣ်, ဘၣ်ဆၣ်ဒီးတၢ်ဂုာ်ကျဲးစၢးကယီကယီအဖီခိၣ်ဒီး အဝဲကွဲးတၢ်သးဝံၣ်ခဲအံၤကဲထီၣ်အဲၣ်လိာ်ပှၤတဒိၣ်ဒံး, မၤဘၣ်ကစၢ်တၢ်ဖံးတၢ်မၤလီၤလီၤလီၤလး. တၢ်လၢယအဲၣ်ဒိးတဲန့ၣ် ပတၢ်အိၣ်မူလီၤ. ပအိၣ်တပူၤလၢ်လၢ် ပမ့ၢ်မၤကစၢ်တၢ်မၤ, ကစၢ်ယွၤကပာ်ထီၣ်ထီၣ်ပှၤ, ပကမၤန့ၢ်တၢ်သးခု, ဟီၣ်ခိၣ်, ပဆိကမိၣ်လၢဟီၣ်ခိၣ်အံၤတၢ်သူၣ်ခုသးခုလၢပကမၤန့ၢ်အီၤ, တဲဝဲဒၣ်ဖဲတၢ်သးစၢ်န့ၣ်, တၢ်အဲၣ်တံၢ်ဒီး drug, အီ ဖဲကမၤ, ဘၣ်ဆၣ်န့ၣ်တၢ်သးခုတအိၣ်ဘၣ်. လၢခံကတၢၢ်န့ၣ်, back to the Bible, တၢ်ဒိးန့ၢ်ဘၣ်က့ၤတၢ်သးခုလီၤ. ခဲအံၤဒၣ်လဲာ်အဝဲမ့ၢ်ဒၣ်ပှၤသးစၢ်ဖိတဂၤ, သုမ့ၢ်ဆဲးဘၣ်လၢ Google န့ၣ် သုကထံၣ်ဘၣ်န့ၣ်လီၤ. ခံဘီတဘီ, Joy help you receive from God. ပတၢ်သးခုအံၤန့ၣ် တဟဲလၢဟီၣ်ခိၣ်ဘၣ်, ဟဲဝဲဒၣ်လၢပၢ်အိၣ်လၢမူခိၣ်လီၤ. 1 သ့းစၤလနံ 5:16, 18 န့ၣ် တဲဘၣ်ပှၤလၢသူၣ်ဖှံသးညီနဖိယုၢ်ဃီတက့ၢ်, ဘါထုကဖၣ် 10 ဃီတက့ၢ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤ လၢသုဂီၢ်လီၤ. Rejoice always, pray continually, give thanks in all circumstances, for this is God's will for you. တညီဘၣ်. လံာ်စီဆှံဖိတဆၢန့ၣ် ဆိကမိၣ်န့ၣ်ညီကိးပူၤလီၤ. သူၣ်ဖှံသးညီတဘိယူၢ်ဃီဒီး non stop မ့ၢ်ဘၣ်န့ၣ် ပဘၣ်ဘါထုကဖၣ် 10 ဃီအံၤလီၤ. ပဘၣ်ဘါထုကဖၣ်တပယူာ်ဃီ, ပဘၣ်စံးထီၣ်ပတြၢၤတၢ်ဘျုးအဃိ, အဝဲန့ၣ်မ့ၢ်တၢ်ဘၣ်ကစၢ်ယွၤအသးလီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပှၤလၢ ဒီးအါထၢၣ်စုဒီးအီၣ်အီၣ်ဘၣ်သ့ၣ်တဖၣ်မ့ၢ်ဂ့ၤ, တၢ်လီၤပဒိၣ်သ့ၣ်တဖၣ်မ့ၢ်ဂ့ၤ, ဘါထုကဖၣ်, စံးဘျုးကစၢ်ယွၤ, ဟံၣ်ဖိဃီဖိ, ပအိၣ်ဒီးပနီၢ်ကစၢ်ဒၣ်ဝဲအတၢ်ဂ့ၢ်ကီ, ပဟံၣ်ဖိဃီဖိအတၢ်ဂ့ၢ်ကီ, ပအိၣ်ဒီးပဖိပလံၤပသူၣ်ဘီၣ်သးစၢ်သ့ၣ်တဖၣ်အတၢ်ဂ့ၢ်ကီ, လၢပဂံၢ်ပဘါ ပမၤတသ့ဘၣ်. အဃိဒီးပဘၣ်သ့ၣ်ညါလၢပကဲမိၢ်ကဲပၢ် ပကဲခိၣ်ကဲနၢ် ပတၢ်သးခုန့ၣ် ဟဲလၢကစၢ်ယွၤအအိၣ်လီၤ. မၤကစၢ်ယွၤတၢ်မၤ, ဒီးပကဒိးန့ၢ်ဘၣ်တၢ်သးခု, ပတၢ်သးခုန့ၣ်ဟဲလၢကစၢ်ယွၤအအိၣ်လီၤ. ဖဲယိၤဟၣ်ဆၢဒိၣ် 5 အဆၢဖိ 14 တုၤလၢ 15 န့ၣ် ယကဖးတစဲးအိၣ်ဖဲန့ၣ်လီၤ. လၢတၢ်န့ၣ်တဖၣ်အလီၢ်ခံဒီး ယ့ၣ်ၡူးထံၣ်န့ၢ်အီၤလၢတၢ်လုၢ်ဟံၣ်ပူၤဒီးစံးဘၣ်အီၤ, ကွၢ်ကွၢ်, နအိၣ်ဆူၣ်အိၣ်ချ့လီၤ. ဒ်သိးတၢ်နာ်န့ၢ်အလီၢ်သုတဘၣ်နၤတဂ့ၤဒီး, သုတမၤလၢၤတၢ်ဒဲးဘးတဂ့ၤ. ဒီးပှၤတဂၤန့ၣ်လဲၤစံးဘၣ်တဲဘၣ်ပှၤယူဒၤဖိ, လၢပှၤမၤဘျါက့ၤအီၤတဂၤန့ၣ် မ့ၢ်ယ့ၣ်ၡူးလီၤ. ပှၤလၢကမၤဘျါပှၤန့ၣ် မ့ၢ်ဒၣ်ထဲပကစၢ်ယ့ၣ်ၡူးခရံာ်တဂၤလီၤ. အဃိဒီးပမ့မ့ၢ်ပှၤဒ်လဲၣ်ဒ်လဲၣ်ဘၣ်ဆၣ်, ယဲစ့ၢ်ကီး ယစံးဘျုးကစၢ်ယွၤလီၤ. ယအုၣ်သးတဘျုးဘျီလံ. တၢ်လၢယအုၣ်သးလီၤကမၢကမၣ်ကစၢ်ယွၤမၤတၢ်လီၤလးတခါန့ၣ်, ယကတဲကဒီးတဘျီဒီးပှၤလၢတနၢ်ဟူဘၣ်န့ၣ်, ယၤလၢအပူၤကွံာ် ယထီၣ်လံာ်စီဆှံကၠိခါန့ၣ် ယလဲၤမၤဘူၣ်လီၤယသွံၣ်မး, ယလဲၤမၤဘူၣ်လီၤယသွံၣ်ပှၤတဟံးဘၣ်. ဘၣ်လၢဘၣ်မနုၤဃိလၢပှၤတဟံးဘၣ်လဲၣ်န့ၣ် ပဒီ classmate တဖုန့ၣ် ပအိၣ်ဒီး hepatitis B မး, သဲအီၤလၢအအၢကတၢၢ်, ကိးလီၤအမဲရကၤပှၤပျံၤဝဲ, အဃိန့ၣ်ယကူဝဲတၢ်ဆါဘၣ်မးန့ၣ်, မ့ၢ်ဘ့ထီၣ်တစဲးတမှဲၤန့ၣ် ယကကူကနၤ ကဘၣ်ဘျါသီ ဒီး ယစးထီၣ် လ့ၣ်လၤဝဲဒၣ်ဘၣ်ဃးလၢတၢ်ဆါတခါ, ကသံအိၣ်ဝဲတၢ်လၢ hepatitis B နီၤ, အဃိဒီးလၢတၢ်ကဆှဲကဆှီအဂီၢ်န့ၣ် ပတဟးအီလီၤသးထံခွးဘၣ်, တမ့ၢ်လၢပှၤသးဘၣ်ဝဲဒၣ်ဘၣ်နီၤ, ပှၤကညီတဂၤတဂၤတဒ်သိးဘၣ်နီၤ, ပဟံးစုကွၢ်မဲာ်လီၤပသးသ့, ပမ့ၢ်အီၣ်ဒၣ်ပဘၣ်သ့ကစုကၠီကၠီဖိ, အဝဲ တၢ်လၢ hepatitis န့ၣ် ကူပှၤကညီသ့အိၣ်တဘျုးဘျုး အိၣ်ဝဲ A B C D တုၤလၢ F သ့ၣ်ညါဘၣ်နီၤ, ယသ့ၣ်ညါန့ၣ် B မ့ၢ်လၢအၢကတၢၢ်, အဃိဒီး လၢကဘျါအဂီၢ်န့ၣ် doctor တဲဝဲဒၣ် ကျဲတအိၣ်ဘၣ်, no way, ဘၣ်ဆၣ်ဒီး သုဘၣ်သ့ၣ်ညါကသံၣ်ယၤ ယကတဲလီၤသုလၢခံ, ဖဲကၠၢ်ခူသူၣ်ယၤသ့မးနီၤ, ယစးထီၣ်ဒီး treat ယသးလၢဘ့ထီၣ်, ယကစၢ် treat ယသးလီၤ, ယ treat ယသးပှဲၤထီၣ်တနံၣ်လၢခံနံၣ်, ယဟဲတုၤလၢကီၢ်အမဲရကၤ, ယလဲၤဆဲးကၤကွဲးစ့န့ၣ် ဖဲန့ၣ်ကါသရၣ်မုၣ်ခဲကနံၣ် ပှၤအိၣ်လၢ King County ပှၤသ့ၣ်ညါမး, ဝဲကဆဲးန့ၢ်ယၤကသံၣ်ယတဲဧါ, ယတဲယ hepatitis B အိၣ်မးန့ၣ်, အါမ့ၢ်ကဲန့ၣ်တၢ်ဆဲးန့ၣ်တသ့ဘၣ်, တဘၣ်အီၣ်တၢ်ဘၣ် ကသံၣ်တဂၤ အဝဲမၤကွၢ်ယသွံၣ်, တဲယၤ, အိၣ်ခိးတၢ်ဆၢကတီၢ်သၢသီ, ဝဲကိးယၤ, ဝဲတဲယၤ, နတၢ်တအိၣ်နီတမံၤဘၣ်တဲယၤ, မ့ၢ်ယၤကသံၣ်သရၣ်တဲဝဲတၢ်ဆါလီၤမၢ်တမ့ၢ်ဒၣ်, မၤကျိယဲၢ်တဂ့ၤဘၣ် ယမ့ၢ်ဆဲးကသံၣ်ကသံၣ်လီၤဖိယဲ, ပျံၤတၢ်ယဲ, ဒီး တၢ်ဒ်လဲၣ်ဒ်လဲၣ်န့ၣ် ဝဲဆဲးန့ၢ်ယၤလီၤ, သံၣ်သရၣ်မုၣ်ဂၤဝဲပျၢ်လီၤလၢယၤ hepatitis A ဖဲန့ၣ် B ဖဲန့ၣ် အလိၣ်တဖျၢၣ်ဒံးဘၣ်ယတၢ်, ယဘၣ်ဆဲးက့ၤခဲအံၤ တၢ်ကြၢးစ့, အဝဲ ယမၤကွၢ်ယသွံၣ်လၢအမဲရကၤန့ၣ် ပှ့ၤထီၣ်သၢဘျီ, တၢ်လီၢ်လီၢ်, ကစၢ်ယွၤမၤဘျါယတၢ်ဆူးတၢ်ဆါလီၤလိၢ်လီၤလးလီၤ. အဃိဒီး ယသးခုဒီး ဘၣ်စံးဘျုးကစၢ်ယွၤ, ပဘၣ်သူၣ်ဖှံသးညီဘီဘီဘါထုကဖၣ်, အဝဲန့ၣ်မ့ၢ်ဒၣ်တၢ်ဘၣ်ကစၢ်ယွၤအသး လၢယ့ၣ်ၡူးခရံာ်အပူၤလၢပဂီၢ်လီၤ. ပှၤကွဲးတၢ်တဲဝဲဒၣ်တၢ်လၢတၢ်သးခုန့ၣ် joy does not complain. တၢ်သူၣ်ခုသးခုန့ၣ် တမ့ၢ်လၢပပာ်ဒ့ၣ်ပာ်ကမၣ် ပဟးပဲာ်အၢပဲာ်သီဝါညီဘၣ်. တၢ်လၢတၢ်သးခုအမ့ၢ်အတီန့ၣ် ပတဲဆိစ့ၢ်ကီးသ့, ပကသးခုကိးနံၤဒဲး ဒ်န့ၣ်သ့, joy is predictable, happy every day. အဃိဒီးသူၣ်ထီၣ်သကိးတၢ်သးခုလၢသုဟံၣ်ပူၤ. Joy talk back to difficult situation with the word of God. ဖဲပလဲၤခီဖျိတၢ်ကီတၢ်ခဲ တၢ်မဲာ်ထံမဲာ်နိဆၢကတီၢ်န့ၣ် ဖးကစၢ်ယွၤကလုၢ်ကထါ, ပမၤန့ၢ်တၢ်သးခုလီၤ. Joy is not easily defeated, but is empowered by the authority of Christ Jesus. Joy is optimistic. တၢ်သးခုတခါအံၤစ့ၢ်ကီးမ့ၢ်တၢ်လၢ အဝဲ optimistic န့ၣ် ပတဲလၢ bright side မး အိၣ်ဒီး တၢ်မုၢ်လၢ်ကွၢ်စိအတၢ်ကပီၤ, တမ့ၢ် pessimistic or realistic ဘၣ်. Joy is a pleasure to be around. ပှၤတဂၤလၢမ့ၢ်အိၣ်ဒီးတၢ်သးခုလၢကစၢ်ယွၤအပူၤလံန့ၣ် အိၣ်ဘၣ်လၢဟံၣ်ဃးပြဲးပူၤဒီးသးခု, အိၣ်လၢ apartment ပူၤဒီးသးခု, တၢ်သးခု to be around လဲၤဖဲလဲၣ်တၢ်လီၢ်ကိးပူၤဒီးသးခုလီၤ. မ်တၢ်သးခုအိၣ်ဒီးသုကိးဂၤဒဲးန့ၣ်တက့ၢ်. သၢဘီတဘီ, joy keep you healthy. နမ့ၢ်သးခုန့ၣ်မး နဖျါအိၣ်ဆူၣ်အိၣ်ချ့လီၤ. အဝဲတနံၤန့ၣ်ဘၣ်တဲနဘၣ်နံၤကမှံ, သုဘၣ်နံၤကမှံ, နမ့ၢ်နံၤကမှံန့ၣ် မၤသးနဖျါ အညါစၢ်လီၤ. တမ့ၢ်ယတဲဘၣ် လံာ်စီဆှံတဲဝဲမး, လံာ်ကတိၤဒိ 17:22 န့ၣ် တဲဝဲ, သးလၢအခုန့ၣ်မၤဂ့ၤပနီၢ်ခိလီၤ. မ့မ့ၢ်သူၣ်ကၢ်သးလီၤန့ၣ် ဒုးဃ့ထီၣ်ကွံာ်ပဃံပကွဲၤလီၤ. ယလဲၤဖီတၢ်အိၣ်တဘျီ, အဝဲ ယဆဲးသးကနၣ်, မၤဒီးခိၣ်ဆူၣ်ဆူၣ်ဆူၣ်ဖိ, မၤဒီးနၣ်ရံၣ်ဖိနၣ်ရံၣ်ဖိ, ဝဲဒီးနၢ်ကထဲ, ယလဲၤလၢတၢ်ကိၢ်ဒူၣ်ဖီလာ်, အဖိသၣ် အိၣ်ဒံး တၢ်လၢမ့ၢ်မ့ၢ်ယၤ, ကွၢ်ထံကွၢ်ထံကွၢ်ထံယၤ, အီၣ်ဝဲတၢ်နၤလီၤမးယၤ, တၢ်ယၤ, ဝဲတၢ်တလီၤမးယၤမးယၤ, အဝဲ ယမ့ၢ်ဟးဒီး ပှၤတဲယၤလၢ ယညါပီၢ်လၢယသးခုန့ၣ်, ဘၣ်ဆၣ်သနာ်က့ ပှၤဒ်ဘၣ်မၤဖုထီၣ်ဘၣ်သံမၤန့ၣ်လီၤ, မ့ၢ်တခွံဖုထီၣ်ဘၣ်သံဘၣ်လီၤဒီး ပှၤသးဖိလီၤဆံးယဲၢ်လီၤ. အဃိဒီး ယကကျဲးစၢးအိၣ်မူ သူၣ်ဖှံသးညီ တၢ်န့ၣ် သုသ့ၣ်ညါလီၤ. လၢညါယလဲၤလၢ ယစးလဲၤလၢ gym ဟါန့ၣ် ယလဲၤကၠီၤဝဲဒၣ်တၢ်ယဲၢ်ပီၤန့ၣ် ဝဲကိးလီၤမုၢ်နံၤဝဲယၤ ယထံၣ်လၢဝဲနံၤဝဲယၤဒၣ်, တၢ်ကၠီၤန့ၢ်ယဲၢ်ပီၤ ပတုၤဒ့ကီးဆ့အဖိလၢဖဲ, ဘၣ်ဆၣ်ဒီးယကကျဲးစၢးလီၤ. ယလဲၤ work out, ယစးထီၣ် work out, ယ tribute မးလီၤ, ယဟ့ၣ်လီၤယတၢ်ဆၢကတီၢ် ယ focus အဝဲ, တနံၣ်ခံနံၣ်န့ၣ် အိၣ်ဆူၣ်အိၣ်ချ့ နအီၣ်ဝံၣ်နမံမုာ်, ဒီးနအိၣ်မူသူၣ်ဖှံသးညီ, အဃိဒီး သးလၢအခုန့ၣ်မၤဂ့ၤပနီၢ်ခိ ပဘၣ်ခုဖံးခုမၤ, ပကဲခိၣ်ကဲနၢ်န့ၣ် တၢ်လၢခိၣ်နၢ်န့ၣ်ကၢၣ်သ့အီၤ, နဘၣ်ခုဖံးခုမၤ နဘၣ်အိၣ်မူသူၣ်ဖှံသးညီ, မ့မ့ၢ်သူၣ်ကၢ်သးလီၤန့ၣ် ဒုးဃ့ထီၣ်ပခွံပကွဲၤလီၤ. ပတဖျါ fresh ဘၣ်နီၤ, ပမ့ၢ်အိၣ်မူဒ်န့ၣ်, အဃိဒီးပှၤလၢတၢ်အိၣ်ဆူၣ်အိၣ်ချ့န့ၣ် တဲကဒီးဝဲဒၣ်လၢ နမ့ၢ်အိၣ်မူသူၣ်ဖှံသးညီန့ၣ် မၤစှၤလီၤစ့ၢ်ကီး lower blood pressure, ကသံၣ်သရၣ်တဲယဲနီၤ, ပှၤတဂၤလၢမ့ၢ်အိၣ်သူၣ်ဖှံသးညီန့ၣ် နသွံၣ်ထီၣ်တၢ်ဆါစှၤလီၤဝဲ, ခဲခဲအံၤန့ၣ် ပှၤလၢသးပှၢ်သ့ၣ်တဖၣ်, ပှၤလၢအီၣ်တၢ်သိသ့ၣ်တဖၣ်ဘဲန့ၣ်မး ဘၣ်ပလီၢ်လီၤ. ဒီးပှၤကွဲးဒၣ်တဲကဒီးဝဲဒၣ် release muscle tension, ပှၤညီဘိလၢ 50 လီၤဝဲ, နမံဂဲၤဆၢဒ်နဘီၣ်လီၤနကျိ, တတုၤဘၣ်, လၢညါပခးဆ့လီၤသးပခီၣ်, ပကွၢ်လၢ 90 degree န့ၣ်, အခဲအံၤနခီၣ်လၢမၤလီၤနံၤယါ, အမ့ၢ်, အဝဲ, ပထူၣ်ပျၢ်စိအီၤဒံးမး, လၢညါယခးဆ့လီၤတပှၢ်ယဲယၤ, သုမံၤဝဲယၤ, တၢ်သးဖဲယထီၣ်ဖိတဂၤ ယတလိၣ်ကွၢ်လီၤ, ယတလိၣ်ကွၢ်န့ၣ် ယမဲာ်ဆှး, ယခးဆ့လိာ် ယမါလဲၤကၠီၤလၢဖိတဂၤန့ၣ် ဒ်တဘ့ၣ်ဒ်အီၤ, အဂၤဒ်ကဲလီၤဘၣ်နီၤ, ယယတဘၣ်ပတုာ်လီၤ ယဆိကမိၣ်, တၢ်စးလၢန့ၣ် ယတလိၣ်ကွၢ်ဆ့လိာ်လီၤဘၣ်, decrease stress hormone, မၤစးလီၤစ့ၢ်ကီး ပတၢ်ဆိကမိၣ်ဆိကမးနီၤ, boost the immune system, နမ့ၢ်အိၣ်မူသူၣ်ဖှံသးညီန့ၣ် you look strong, ဒီးနဖျါဂံၢ်ဆူၣ်ဘါဆူၣ်, နဖျါအိၣ်ဆူၣ်အိၣ်ချ့န့ၢ်ဒံး ပှၤဂုၤပှၤဂၤန့ၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, joy of the Lord, တၢ်သူၣ်ခုသးခု ဖဲလၢကစၢ်ယွၤအံၤန့ၣ် မ့ၢ်ဒၣ်ပဂံၢ်ပဘါလီၤ. It is our strength, strength to defeat the devil. တၢ်ဂံၢ်တၢ်ဘါလၢပကကွၢ်ဆၢၣ်မဲာ်မၤနၢၤကွံာ် မုၣ်ကီၤလံၢ် အတၢ်တြီမၤတံာ်တာ်ပှၤသ့ၣ်တဖၣ်, strength to overcome any trial, strength to live long, happy and strong. မ်ယွၤတၢ်သးခု လီၤဘၣ်လၢသုဝဲကိးဒံကိးနီၢ်ဂၤဒဲး, မ့ၢ်တၢ်ဆၢဂ့ၤဘၣ်သုအဒိၣ်အအါန့ၣ်လီၤ. တၢ်ဘျုးလီၤ.